လၢအဂ့ၤ ကိးဒုကိးနီၢ်ဂၤဒဲးန့ၣ်လီၤနီၤ. အဆိ အဲၣ်ဒိးစံးဘျုးကစၢ်ယွၤဒိၣ်မးနီၤ လၢမုၢ်တနံၤညါအံၤ ယန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၤ လၢယန့ၢ်ဟဲဟ့ၣ်ဂံၢ်ဘါဘၣ်လိာ်သးလၢ အကဲ SBI Studio အပူၤလၢတနွံညါအံၤန့ၣ်လီၤနီၤ. ယၤန့ၣ် အကဲယမံၤမ့ၢ်နီၢ်သးဘု, ယအိၣ်လၢအကဲတၢ်အိၣ်ဖှိၣ်ကွီၢ်မုၢ်ဒီးကဝီၤမုၢ်ယူၢ် ဒီးမၤလိဝဲဒၣ်တၢ်ဆၢနံၣ်ဖိကီၤလၤဝါတီၤန့ၣ်လီၤနီၤ. ဒီးအကဲ ကစၢ်ယွၤကလုၢ်ကထါလၢအဲၣ်ဒိးဟဲဟ့ၣ်ဂံၢ်ဘါလိာ်သးလၢမုၢ်တဟါညါအံၤန့ၣ်နီၤ, မုၢ်တနံၤညါအံၤန့ၣ်နီၤ မ့ၢ်ဝဲဒၣ် အကဲ အိၣ်ဖျါဝဲဒၣ်ဖဲ 1 မိၤၡ့ အဆၢဒိၣ် 21 အဆၢဖိ 14 တုၤလၢ 21 နီၤ. 1 မိၤၡ့ အဆၢဒိၣ် 21 အဆၢဖိ 14 တုၤလၢ 21 ဘၣ်ဆၣ်န့ၣ် အကဲယကဖးဖျါအီၤထဲတဆၢန့ၣ်လီၤနီၤ. ဖးဖျါအီၤဖဲအကဲ ဆၢဖိ 14 န့ၣ်လီၤနီၤ. အကဲတဲဝဲဒၣ် ဒီးစီၤအၤဘြၤဟၣ်ဂဲၤဆၢထၢၣ်လၢဂီၤဂီၤ, ဒီးဟံးန့ၢ်ကိၣ်, ဒီးထံတထၢၣ်, ဒီးဟ့ၣ်အီၤလၢနီၢ်ဟၤကၤ, ဒီးပာ်ဝဲလၢအဖံဘၣ်ခိၣ်, ဒီးမၢအလဲၤတၢ်လၢအဝဲဒၣ်, ဒီးမၢအဝဲဒၣ် အဝဲဒၣ်လဲၤတၢ်လီၤ, ဒီးအဝဲဒၣ်ဟးထီၣ်, ဒီးလဲၤဝ့ၤဝီၤလၢပှၢ်မုၢ်ကနၢဘ့ၤၡဘါအပူၤလီၤ. နီၤ ကစၢ်ယွၤကလုၢ်ကထါလၢအဲၣ်ဒိးဟ့ၣ်ဂံၢ်ဘါလိာ်သးလၢမုၢ်တနံၤညါအံၤန့ၣ်နီၤ အိၣ်ဖျါဝဲဒၣ်ဖဲ ဒ်ပဖးဖျါအီၤတ့ၢ်အသိးန့ၣ်လီၤနီၤ. ဒီးတၢ်ဂ့ၢ်မိၢ်ပှၢ်လၢယပာ်လီၤလၢမုၢ်တနံၤညါအံၤန့ၣ်နီၤ မ့ၢ်ဝဲဒၣ် အကဲပှၢ်မုၢ်ကနၢန့ၣ်လီၤနီၤ. ပှၢ်မုၢ်ကနၢနီၤ ပမ့ၢ်တဲအီၤလၢယိၤန့ၣ်နီၤ ပှၢ်မုၢ်ကနၢန့ၣ် မ့ၢ်ဝဲဒၣ်ထံထိရကၤဒါန့ၣ်လီၤနီၤ. ဒီးပှၢ်မုၢ်ကနၢန့ၣ် အဝဲဒၣ်မ့ၢ်ဝဲဒၣ်နတၢ်ဒုးလဲၣ်နီၤ. ပှၢ်မုၢ်ကနၢန့ၣ် ပသ့ၣ်ညါကိးဒုကိးနီၢ်ဂၤဒဲးန့ၣ်လီၤနီၤ. ပှၢ်မုၢ်ကနၢန့ၣ် အဝဲဒၣ်ကဲဒၣ်တၢ်လီၢ်တၢ်ကျဲလၢအကဲ တၢ်နးတၢ်ဖှီၣ်အလီၢ် တၢ်စူၢ်တမုာ်သးတမုာ်ဘၣ်အလီၢ် ကဲဝဲဒၣ် တၢ်လီၢ်လၢအိၣ်ထဲတၢ်ဃ့စံဃ့ထီလီၤနီၤ. အကဲ အမ့ၢ်တၢ်လီၢ်လၢအကဲ ပှၤမ့ၢ်လဲၤလီၤကၠီလီၤဘၣ်ဝဲလၢအပူၤတဂၤဂၤန့ၣ်နီၤ ပှၤသ့ၣ်တဖၣ်န့ၣ် အဝဲဒၣ်န့ၣ် ကအိၣ်ဒီးတၢ်လီၢ်ဘှံးလီၤတီၤ ဒီးအဝဲဒၣ်န့ၣ် အါစုအါဘျီန့ၣ် ကစၢၢ်ဂဲၤဒီးတၢ်ဟီၣ်တၢ်ယၢၤ ဒီးတကးဒံးစ့ၢ်ကီးဘၣ်န့ၣ် အကဲတၢ်စူၢ်ဘၣ်ဒိသးဘၣ်ဒိ တၢ်ဘၣ်ယိၣ်သးအုး တၢ်စူၢ်တမုာ်သးတမုာ်ဘၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးလၢပဝဲဒၣ်တၢ်အိၣ်မူအပူၤန့ၣ်နီၤ ယအဲၣ်ဒိးစံးကွၢ်ပဝဲဒၣ် ပဝဲကိးဒုကိးနီၢ်ဂၤဒဲးလၢအကဲတၢ်လီၢ်ဒ်အံၤသ့ၣ်တဖၣ်န့ၣ်နီၤ ပဝဲဒၣ်သ့ၣ်တဖၣ်န့ၣ် အကဲပလဲၤယီၢ်လီၤဘၣ်လၢအပူၤတဝီဝီနီၤ ဒီးပလဲၤခီဂာ်ဘၣ်ဒီးတၢ်လီၢ်သ့ၣ်တဖၣ်အံၤ အဝဲဒၣ်အပူၤတဘျီဘျီဒီးတဂၤဂၤနီၤ ယနာ်သပှၢ်တၢၢ်နီၤ လၢပဝဲဒၣ်တၢ်အိၣ်မူပူၤကိးဒုကိးနီၢ်ဂၤဒဲးနီၤ တၢ်လီၢ်ဒ်အံၤနီၤ လၢပှၢ်မုၢ်ကနၢအပူၤန့ၣ်နီၤ ပဝဲဒၣ်ကိးဂၤဒဲးနီၤ ပကလဲၤယီၢ်လီၤဘၣ်နီၤ. အကဲ အါစုအါဂၤ နကလဲၤယီၢ်လီၤဘၣ်ပှၢ်မုၢ်ကနၢလၢအကဲ နတၢ်ကီတၢ်ခဲဘၣ်ဃးဒီးနဒူၣ်ဖိထၢဖိ အါစုအါဂၤ နတၢ်ကီတၢ် နကစၢၢ်ဂၤတၢ်ကီတၢ်ခဲဘၣ်ဃးဒီးနတၢ်ဖံးလိမၤဒိးမ့ၢ်ဂ့ၤ, နကျိၣ်နစ့မ့ၢ်ဂ့ၤ, နတၢ်ဖံးတၢ်မၤမ့ၢ်ဂ့ၤ, ဒီးတကးဒံးစ့ၢ်ကီးဘၣ်နီၤ ပှၤလၢနခိၣ်နဃၢၤသ့ၣ်တဖၣ်မ့ၢ်ဂ့ၤနီၤ. အါစုအါဘျီန့ၣ်နီၤ တၢ်သ့ၣ်တဖၣ်အံၤနီၤ အဝဲဒၣ်န့ၣ် အကမၤလီၤဘှံးလီၤတီၤနၤ ဒီး ကမၤဘၣ်ဖှီၣ်နသူၣ်နသး, ကမၤစူၢ်တမုာ်သးမုာ်ဘၣ်နသူၣ်နသးကအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. အါစုအါဂၤ နကစၢၢ်တံၢ်ဃာ်ဘၣ်ပှၤကညီတၢ်ကမၣ်နီၤ, ဒီးနပျၢ်ထီၣ်ကွံာ်တသ့ဘၣ်, နဟးဝ့ၤဝီၤလၢပှၢ်မုၢ်ကနၢသ့ၣ်တဖၣ်အပူၤလီၤ, ဒ်သိး နတသ့ၣ်ညါကျဲလၢနကဟးထီၣ်ကွံာ်အီၤဘၣ်နီၤ, နတသ့ၣ်ညါကျဲဝံၤလၢနဟးထီၣ်ကွံာ်အီၤဘၣ်, ဒီးတကးဒံးစ့ၢ်ကီးဘၣ်နီၤ, အါစုအါဂၤနီၤ ဘၣ်သ့ၣ်သ့ၣ်န့ၣ် နထံၣ်ကျဲလၢနကဟးထီၣ်လံဘၣ်ဆၣ်န့ၣ် အကဲ ခဲအံၤန့ၣ်နီၤ အကဲ နကဟးထီၣ်နဟးထီၣ်တသ့နီတဘျီဘၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ယမ့ၢ်ကွၢ်လၢယနီၢ်ကစၢ်တၢ်အိၣ်မူပူၤစ့ၢ်ကီးနီၤ အကဲတၢ်လီၢ်ဒ်အံၤသ့ၣ်တဖၣ်န့ၣ်နီၤ ယလဲၤယီၢ်လီၤဘၣ်စ့ၢ်ကီးဝဲဒၣ် အိၣ်ဝဲဒၣ်အါစုအါဘျီစ့ၢ်ကီးန့ၣ်လီၤနီၤ. တၢ်လီၢ်လၢအတမၤမုာ်ပသူၣ်ပသးဘၣ်, ဒီးတၢ်လီၢ်လၢအကဲ ပဖှံဂၤတံၢ်ပှၤကညီတၢ်ကမၣ်, ဒီးတကးဒံးစ့ၢ်ကီးဘၣ် တၢ်လီၢ်လၢအကဲ အမၤလီၤဘှံးပှၤတုၤဝဲဒၣ်ပတၢ်မုၢ်လၢ်လၢာ်ကွံာ်သ့ၣ်တဖၣ်န့ၣ် အကဲယလဲၤခီဖျိအါစ့ၢ်ကီးန့ၣ်လီၤနီၤ. ဒ်န့ၣ်အသိးနီၤ အကဲပကလဲၤခီဖျိပှၢ်မုၢ်ကနၢ, ပကလဲၤခီဖျိတၢ်လီၢ်သ့ၣ်တဖၣ်အံၤသ့ဒ်လဲၣ်နီၤ. ဒီးပအဲၣ်ဒိးဟ့ၣ်ဂံၢ်ဘါလိာ်သးဒ်ပဖးဖျါလံာ်စီဆှံမုၢ်ကီၢ်အသိးန့ၣ်လီၤနီၤ. လံာ်စီဆှံဖဲအကဲ 1 မိၤၡ့အဆၢဒိၣ် 21 အဆၢဖိ 14 တုၤလၢ 21 နီၤ ပကထံၣ်အါဃာ်ဒီးအကဲမိၢ်နီၢ်ဟၤကၤ အဝဲဒၣ်ပှၢ်မုၢ်ကနၢန့ၣ်လီၤနီၤ. မိၢ်နီၢ်ဟၤကၤန့ၣ် အဝဲဒၣ်မ့ၢ်ဝဲဒၣ်တဂၤလဲၣ်နီၤ. မိၢ်နီၢ်ဟၤကၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်စီၤအၤဘြၤဟၣ်အမါခံဂၤတဂၤန့ၣ်လီၤနီၤ. အမ့ၢ်ဝဲဒၣ်နီၢ်စၤရၤ အဝဲဒၣ်အကုၢ်မုၣ်နီၤ. ပမ့ၢ်ကွၢ်နီၤ နီၢ်စၤရၤနီၤ အဝဲဒၣ်န့ၣ် ကစၢ်ယွၤန့ၣ် အၢၣ်လီၤတၢ်ဒီးလီၤနီၤ လၢအဝဲဒၣ်န့ၣ် ကဟ့ၣ်လီၤအဝဲဒၣ်အဖိ, ဘၣ်ဆၣ်န့ၣ် ခီဖျိလၢအဝဲဒၣ်န့ၣ် အအိၣ်ခိးကစၢ်ယွၤအတၢ်အၢၣ်လီၤတကဲဘၣ်, ဒီး အကဲ အအိၣ်ခိးကစၢ်ယွၤအတၢ် ဒ်သိး ကစၢ်ယွၤအတၢ်ကဟ့ၣ်အီၤအတၢ်အၢၣ်လီၤတၢ်ဒီးနီၤ အအိၣ်ခိးတကဲဘၣ်အဃိနီၤ အဝဲဒၣ်န့ၣ် အမၢအဝၤလဲၤမံဃုာ်ဒီး အပျဲၢ်မုၣ်ဘျီဒီး ဒ်သိးအဝဲဒၣ်ပျဲၢ်မုၣ်ကဒၢးထီၣ်ဘျီဒီး အဝဲဒၣ်န့ၣ် ကဟံးန့ၢ်က့ၤဝဲအပျဲၢ်မုၣ်အဖိလၢအဖိန့ၣ်လီၤနီၤ. ဒီးအဝၤန့ၣ် ကအိၣ်က့ၤဒၣ်ဒီးအစၢ်အသွဲၣ်စ့ၢ်ကီးန့ၣ်လီၤနီၤ. ပမ့ၢ်ကွၢ်နီၤ အကဲ ပမ့ၢ်ကွၢ်နီၤ ဒ်ကစၢ်ယွၤအၢၣ်လီၤတ့ၢ်တၢ်ဒီးအသိးနီၤ မိၢ်နီၢ်ဟၤကၤန့ၣ်နီၤ အဝဲကတၢၢ်န့ၣ် ပကထံၣ်အီၤလၢကစၢ်ယွၤစံးဆၢအီၤ ကစၢ်ယွၤကတဲာ်ကတီၤန့ၢ်အဝဲဒၣ် အချံအစၢ်ဒီးအဝဲဒၣ်ဒၢးထီၣ်စ့ၢ်ကီးဒီးအဝဲဒၣ်န့ၣ် အန့ၢ်ဘၣ်စ့ၢ်ကီးအဖိန့ၣ်လီၤနီၤ. ပမ့ၢ်ကွၢ်မိၢ်နီၢ်ဟၤကၤစ့ၢ်ကီး အဝဲဒၣ်န့ၣ် အိၣ်ဒီးအဖိနီၢ်ဆံးဆံးတဂၤနီၤ. ဒီးတကးဒံးစ့ၢ်ကီး မိၢ်နီၢ်စၤရၤစ့ၢ်ကီး အဝဲဒၣ်ဒီးအဖိအိၣ်ဂၤတဂၤက့ၤ ဘျီပကထံၣ်အီၤလၢအဝဲဒၣ်န့ၣ် တုၤမ့ၢ်လၢအဝဲဒၣ်အနီၢ်ကစၢ်အဖိအိၣ်ဘၣ်န့ၣ် အဝဲဒၣ်န့ၣ် အတအဲၣ်ဒိးထံၣ်လၢအပျဲၢ်မုၣ်ဒီးအဝဲဒၣ်အဖိဘၣ်နီၤ. အဝဲဒၣ်န့ၣ် အတဲအဝၤလံဆိဝဲ မ့ၢ်အဝၤဟီထီၣ်ကွံာ်အကဲ အမါဖိသၣ်န့ၣ်လၢဟံၣ်ပူၤနီၤ. မ့ၢ်အဝၤဟီထီၣ်ကွံာ်အမါဖိသၣ်န့ၣ်လၢဟံၣ်ပူၤဘျီဒီး အဝၤန့ၣ်အကဲ လၢအဝၤနီၢ်ကစၢ်အဂီၢ်န့ၣ် ခုဘၣ်တၢ်ကဲတၢ်ကီတၢ်ခဲဒီးတၢ်ဆိကမိၣ် တၢ်ကဲ တၢ်တမံၤလၢအကဲတၢ်ကီဒိၣ်မးစ့ၢ်ကီးနီၤ လၢအဝဲဒၣ် အကဟီထီၣ်ကွံာ်အမါဖိသၣ်ဒီး အဖိတဂၤလၢအဝဲဒၣ် အဟံၣ်ပူၤန့ၣ်နီၤ. ဘၣ်ဆၣ်န့ၣ်အကဲ ပမ့ၢ်ကွၢ်နီၤ ကစၢ်ယွၤန့ၣ် ဟဲတဲဒၣ်ဒီးနီၤလၢ အကဲမၤဒ်သိးနမါ နီၢ်စၤရၤဂၤန့ၣ်တဲဘၣ်နၤနီၤ. ပမ့ၢ်ကွၢ်န့ၣ်ကတၢၢ်န့ၣ် အဝဲဒၣ်န့ၣ် အမၤဝဲဒၣ်ဒ်သိးအဝဲအမါဖးဒိၣ်တဲဘၣ်န့ၣ်လီၤနီၤ. အဝဲဒၣ်န့ၣ် ဒ်ပဖးဖျါတ့ၢ်အီၤလံာ်စီဆှံမကိးန့ၣ်နီၤ အဝဲဒၣ်န့ၣ် အဂဲၤဆၢထၢၣ်လၢဂီၤဂီၤ အဂဲၤဆၢထၢၣ်လၢဂီၤဂီၤဘျီဒီးအဝဲဒၣ် အကတဲာ်ကတီၤန့ၢ်အမါကိၣ်အမါထံဘျီဒီး ဟ့ၣ်လီၤဝဲအမါကိၣ်ဒီးအမါထံဒီးဘျီဒီး အမါဖိသၣ်ကိၣ်ဒီးထံဘျီဒီး အဝဲဒၣ်န့ၣ် ဟီထီၣ်ဝဲဒၣ်လၢဟံၣ်ပူၤန့ၣ်လီၤနီၤ. ပမ့ၢ်ကွၢ် ဖဲလၢအဝဲဒၣ် အဟီထီၣ်ဝဲအခါန့ၣ်နီၤ အဖိစ့ၢ်ကီးန့ၣ် အဝဲနီၢ်ဆံးဆံးဒံးစ့ၢ်ကီးန့ၣ်လီၤနီၤ. ဒီးအဝဲဒၣ်န့ၣ် ဘၣ် မိၢ်နီၢ်ဟၤကၤနီၤ အဝဲဒၣ်န့ၣ် အဘၣ်လဲၤဖဲအဝၤဟီထီၣ်ဝဲန့ၣ်နီၤ အဝဲဒၣ်န့ၣ် အဘၣ်လဲၤဟးဝ့ၤဝီၤဒၣ်လၢပှၢ်မုၢ်ကနၢအပူၤနီၤ. ပမ့ၢ်ကွၢ်ဖဲလဲၤဟးလၢပှၢ်မုၢ်ကနၢအပူၤန့ၣ်နီၤ အကိၣ်သ့ၣ်တဖၣ် ထံသ့ၣ်တဖၣ်ဒီးလၢာ်ကွံာ်ဝဲဒၣ်ဒီး တၢ်သ့ၣ်တဖၣ်န့ၣ် တယၢၤလၢအဂီၢ်ဘၣ်နီၤ. ဒီးပမ့ၢ်ကွၢ်ဖဲန့ၣ်အခါန့ၣ် အဝဲဒၣ်န့ၣ် အကိၣ်ဒီးတၢ်စၢ်ဝံၤအသး ဒီးအဖိစ့ၢ်ကီးနီၤ အဝဲဒၣ်န့ၣ် ကစၢ်ဝံၤအသးစ့ၢ်ကီး ဒီးအန့ၣ်ဒိၣ်န့ၣ်နီၤ အဝဲဒၣ်န့ၣ် ပမ့ၢ်ကွၢ်န့ၣ် ခီဖျိလၢအဝဲကဲမိၢ်အသိးနီၤ အကစၢ်ဘၣ် ဒ်သိးဘၣ်စၢ်ဝံၤအသး ဘၣ်ဆၣ်သနာ်က့ အကဲ အအိၣ်ဒီးတၢ်ကိၢ်တၢ်ဂီၤ ဘၣ်ဆၣ်သနာ်က့န့ၣ်နီၤ အဝဲဒၣ်န့ၣ် လၢအဖိဂီၢ်န့ၣ် အဝဲဒၣ်န့ၣ် အိၣ်ဒီးတၢ်ဘၣ်ကိၢ်ဘၣ်ဂီၤဒီး အဝဲဒၣ်သူၣ်ကညီၤသးကညီၤစ့ၢ်ကီးအဖိဒိၣ်မးန့ၣ်လီၤနီၤ. အဝဲဒၣ်န့ၣ် ဖဲအသူၣ်ကညီၤသးကညီၤအဖိအခါန့ၣ်နီၤ အဝဲဒၣ်န့ၣ် အပၢ်တ့ၢ်အဖိဘျီဒီး အဝဲဒၣ်န့ၣ် အလဲၤဟးဝဲဒ်သိး အလဲၤဟးယံၤဒီးအဖိန့ၣ်လီၤနီၤ. အလဲၤဟးယံၤဒီးအဖိဘျီဒီး အဃ့ဘါထုကဖၣ်တၢ် အဃ့ဘါထုကဖၣ်တၢ်လၢကစၢ်ယွၤအအိၣ် ဒ်သိးမၢကစၢ်ယွၤမၤစၢၤ အတဲအကစၢ်ယွၤလၢ အသးကထံၣ်ဒၣ်ဝဲအဖိသံဒၣ်ဝဲလၢအကစၢ်မ့ၢ်ချံလၢအကစၢ်မ့ၢ်ညါန့ၣ်နီၤ သးတူၢ်တကဲဘၣ် သးတူၢ်တန့ၢ်ဘၣ်ဘျီန့ၣ် အဝဲဃ့ဘါထုကဖၣ်လၢတၢ်ဟီၣ်တၢ်ယၢၤအပူၤဒီး ဃ့ဘါထုကဖၣ်တၢ်လၢအကဲ တၢ်သူၣ်ဘၣ်ဖှီၣ်သးဘၣ်ဖှီၣ် ဃ့ဘါထုကဖၣ်တၢ်လၢတၢ်သန့ၤသးလၢကစၢ်ယွၤနီၢ်နီၢ်နီၤ လၢတၢ်နာ်န့ၢ်ကစၢ်ယွၤနီၢ်နီၢ် ပမ့ၢ်ကွၢ်န့ၣ် ပကထံၣ်က့ၤလၢအဝဲဒၣ်လၢခံန့ၣ်နီၤ ကစၢ်ယွၤစံးဆၢအတၢ်ထုကဖၣ်နီၤ ကစၢ်ယွၤစံးဆၢအတၢ်ထုကဖၣ်လၢအကဲ ကစၢ်ယွၤကတဲာ်ကတီၤန့ၢ်ဝဲဒၣ်အီၤထံပူတပူဘျီဒီး ကစၢ်ယွၤမ့ၢ်လဲၤဟံးထီၣ်က့ၤအဖိ ဒီးကစၢ်ယွၤအၢၣ်လီၤစ့ၢ်ကီးဒီးနီၤ ကစၢ်ယွၤကဒုးကဲထီၣ်အဖိတဂၤန့ၣ်လၢအဝဲကလုာ်ဒူၣ်ဖးဒိၣ်တဒူၣ်စ့ၢ်ကီးန့ၣ်လီၤနီၤ. ဒီးဖဲန့ၣ်အခါနီၤ အဝဲဒၣ်န့ၣ် အလဲၤနီၤ အလဲၤဟံးထီၣ်က့ၤအဖိဘျီဒီး အဒၢးပှဲၤက့ၤဝဲဒၣ်အထံပူဒီး အဝဲဒၣ်အီၣ်ဘၣ်က့ၤဝဲဒၣ်ထံ ဒီးအတၢ်စၢ်ဝံၤအသးသ့ၣ်တဖၣ်ဒီး အဝဲဒၣ်လီၤမၢ်က့ၤဝဲဒၣ်န့ၣ်လီၤနီၤ. ပကထံၣ်ဘၣ်လၢ အကဲကစၢ်ယွၤနီၤ အဝဲဒၣ် မၤတီမၤလိၤတၢ်အၢၣ်လီၤဒီးစ့ၢ်ကီးနီၤ ပမ့ၢ်ကွၢ်က့ၤလၢခံနီၤ အဖိနီၤ ကဲထီၣ်က့ၤဒၣ်လၢပှၤလၢအခးတၢ်စ့ကတၢၢ်တဂၤ ဒီးကဲထီၣ်က့ၤဒၣ်ကလုာ်ဒူၣ်ဖးဒိၣ်တဒူၣ်စ့ၢ်ကီးန့ၣ်လီၤနီၤ. ပမ့ၢ်ကွၢ်န့ၣ် ခီဖျိလၢမိၢ်နီၢ်ဟၤကၤနီၤ အဝဲဒၣ်န့ၣ် အသန့ၤအသးလၢကစၢ်ယွၤအဃိန့ၣ်နီၤ အဝဲဒၣ်န့ၣ် ကစၢ်ယွၤတတၢၤဝဲအီၤဘၣ်နီၤ ကစၢ်ယွၤဒိကနၣ်အီၤ ဒီးကစၢ်ယွၤစံးဆၢထုကဖၣ်ဒီး အဝဲဒၣ်န့ၣ် အလဲၤခီဂာ်ဝဲဒၣ်ပှၢ်မုၢ်ကနၢတဘ့ၣ်န့ၣ်စ့န့ၣ်လီၤနီၤ. ဒီးပမ့ၢ်ကွၢ်ဂၤလၢ ကစၢ်ယွၤအခ့အပှၤနီၤ လၢလံာ်စီဆှံပူၤန့ၣ် ပကထံၣ်ဘၣ် အါစုအါဂၤညါနီၤ စီၤမိၤၡ့မ့ၢ်ဂ့ၤ စီၤယိၤဘးမ့ၢ်ဂ့ၤ ဒီးကစၢ်ယ့ၣ်ၡူးခရံာ်ဒၣ်လဲာ်စ့ၢ်ကီးမ့ၢ်ဂ့ၤနီၤ ပှၢ်မုၢ်ကနၢန့ၣ် အဝဲဒၣ်န့ၣ် အဘၣ်လဲၤခီဂာ်ဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤနီၤ. ပမ့ၢ်ကွၢ်လၢစီၤမိၤၡ့နီၤ လၢတၢ်ပၢဆှၢပှၤအံၣ်စရ့လးဖိနီၤ အကဲတမ့ၢ်တၢ်ညီလၢအဂီၢ်ဘၣ်နီၤ ပမ့ၢ်ကွၢ်လၢပှၤအံၣ်စရ့လးဖိသ့ၣ်တဖၣ်နီၤ အါစုအါဂၤ တအိၣ်ဒီးတၢ်ဒိကနၣ်ဘၣ်, အါစုအါဂၤကအိၣ်ဒီးတၢ်ပဒိးပဒ့ၣ်, ဒီးအါစုအါဂၤကပာ်ဒ့ၣ်ပာ်ကမၣ်စီၤမိၤၡ့ ကတဲအၢကစံးအၢစံးဆၢ ကစံးအၢစံးစီစီၤမိၤၡ့ကအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဘၣ်ဆၣ်နီၤ စီၤမိၤၡ့န့ၣ် အလဲၤခီဂာ်ပှၢ်မုၢ်ကနၢန့ၣ်န့ၣ်နီၤ ခီဖျိလၢအဝဲဒၣ်န့ၣ် အသန့ၤအသးလၢကစၢ်ယွၤန့ၣ်လီၤနီၤ. ပကထံၣ်နီၤ ဖဲလၢအဝဲသန့ၤအသးလၢကစၢ်ယွၤအခါန့ၣ်နီၤ အတၢ်ကီတၢ်ခဲ အတၢ်ဝံတၢ်ယိး အတၢ်ဘၣ်ယိၣ်စးအုးသ့ၣ်တဖၣ်နီၤ အကဲ ကစၢ်ယွၤမၤစၢၤအီၤ ဒီးကစၢ်ယွၤဒုးကူၣ်ဒုးဖးအီၤဒီး အဝဲဒၣ်န့ၣ် အလဲၤခီဖျိအဂ့ၢ် အလဲၤခီဖျိအန့ၣ်န့ၣ်လီၤနီၤ. လၢစီၤယိၤဘးအတၢ်အိၣ်မူအပူၤစ့ၢ်ကီးမ့ၢ်ဂ့ၤနီၤ ဒ်ပထံၣ်ဘၣ်အသိးန့ၣ်လီၤနီၤ. ပမ့ၢ်ကွၢ်န့ၣ် ဖဲမုၣ်ကီၤလံၢ်လ့ပစီအီၤအခါန့ၣ်နီၤ တချုးလၢမုၣ်ကီၤလံၢ်လ့ပစီဒံးဘၣ်န့ၣ်နီၤ အဝဲဒၣ်န့ၣ် အအိၣ်ဝဲဒၣ်ဒီးတၢ် အိၣ်ဝဲဒၣ်ဒီးအဖိမုၣ်ဖိခွါလၢအလီၤအဲၣ်လီၤကွံအဃံအလၤ အိၣ်ဝဲဒၣ်ဒီးတၢ်ထူးတၢ်တီၤ အိၣ်ဝဲဒၣ်ဒီး အတၢ်အိၣ်ဝဲဒၣ်ဒီးလၢလၢပှဲၤပှဲၤနီၤ. တၢ်လၢအဝဲဒၣ်တၢ်အိၣ်ဒီးစ့ၣ်တဖၣ်န့ၣ် အဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအဂ့ၤဘၣ်စဲးခဲလၢာ်လံန့ၣ်လီၤနီၤ. ဘၣ်ဆၣ်နီၤ ပကထံၣ်နီၤ မုၣ်ကီၤလံၢ်နီၤ အဝဲဒၣ်န့ၣ် လဲၤလံပစီနီၤ ဒ်သိးလၢကမၤလီၤဖးဝဲဒီးကစၢ်ယွၤ ကထုးစီၤစိယံၤဝဲဒီးကစၢ်ယွၤန့ၣ်လီၤနီၤ. ပမ့ၢ်ကွၢ်ဖဲမုၣ်ကီၤလံၢ် လဲၤလံပစီအခါန့ၣ်နီၤ ပကထံၣ်အီၤလၢအဝဲဒၣ်န့ၣ် ဘၣ်အဖိမုၣ်ဖိခွါစ့ၣ်တဖၣ်န့ၣ် အဝဲဒၣ်န့ၣ် ဘၣ်သံကွံာ် အဆၣ်ဖိကီၢ်ဖိစ့ၣ်တဖၣ်ဘၣ်သံကွံာ် ဒီးတကးဒံးစ့ၢ်ကီးဘၣ်တၢ်ထူးတၢ်တီၤစ့ၣ်တဖၣ်ဘၣ်လီၤမၢ်ကွံာ်ဝဲန့ၣ်လီၤနီၤ. လၢအဝဲဒၣ်စးကံပူၤန့ၣ် ကအိၣ်ဝဲဒၣ်ထဲ တၢ်ဆူၣ်ဘၣ်ဒိစးဘၣ်ဒိ ကမ့ၢ်ဝဲဒၣ် တၢ်ဆူၣ်တမုာ်စးတမုာ်ဘၣ် တၢ်မုၢ်လၢ်လၢာ်ကွံာ်ဝဲဒၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ပမ့ၢ်ကွၢ်ဖဲအဝဲဒၣ် အစှၤဒီးတၢ်ကီတၢ်ခဲအခါန့ၣ်နီၤ အမါနီၢ်ကစၢ်ဒၣ်ဝဲန့ၣ်နီၤ မ့ၢ်အဆူၣ်ကွံာ်အကစၢ် အနီၢ်ကစၢ်ယွၤဒီးအဝဲဒၣ်န့ၣ် မၢက့ၤဝဲဒၣ်အဝၤသံဝဲဒၣ်န့ၣ်လီၤနီၤ. ဒီးတံၤသကိးစ့ၣ်တဖၣ်နီၤ ပကထံၣ်အီၤလၢအဝဲဒၣ်ဖဲလၢအဝဲ အလဲၤအိၣ်သကိးအခါန့ၣ်နီၤ ဒီးကတဲလီၤဘှံးအသူၣ်အသး ကတဲလီၤစၢ်သူၣ်အသးကအိၣ်ဝဲဒၣ်စ့ၢ်ကီး ဘၣ်ဆၣ်န့ၣ် စီၤယိၤဘးန့ၣ် တၢ်စ့ၣ်တဖၣ်န့ၣ် အဝဲဒၣ်န့ၣ် အတကွၢ်ဘၣ်နီၤ အတဟံးန့ၢ်ဒ်သိးလၢတၢ်ကကဲန့ၢ်တၢ်လီၤဘှံးအါထီၣ်လၢအတၢ်အိၣ်မူဘၣ်နီၤ. အဝဲဒၣ်န့ၣ် အသန့ၤအသးလၢကစၢ်ယွၤ အစှၤန့ၣ်က့ၤတၢ်ကီတၢ်ခဲအါအါဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့န့ၣ်နီၤ အဝဲဒၣ်န့ၣ်တတၢၢ်ဝံၤကစၢ်ယွၤဘၣ်နီၤ. အသန့ၤအသးလၢကစၢ်ယွၤလၢခံကတၢၢ်န့ၣ် ပမ့ၢ်ကွၢ်န့ၣ် တၢ်လၢအဝဲဒၣ် အတၢ်အိၣ်တၢ်ယၢၤစ့ၣ်တဖၣ် အဖိအလံၤစ့ၣ်တဖၣ် ဒီးတကးဒံးစ့ၢ်ကီးဘၣ်ဆၣ်ဖိကီၢ်ဖိစ့ၣ်တဖၣ် မ့ၢ်ကွၢ်လၢလါခီၣ်ထံးန့ၣ် အတၢ်အိၣ်ဝဲန့ၣ် အတၢ်ဂ့ၤလံ အတၢ်အါလံ ဘၣ်ဆၣ်လၢခံန့ၣ် ကစၢ်ယွၤဆိၣ်ဂ့ၤမ့ၢ်က့ၤအါန့ၢ်ဒံးအလီၢ်န့ၣ်လီၤနီၤ. ပမ့ၢ်ကွၢ်န့ၣ် ခီဖျိလၢအဝဲဒၣ်သန့ၤအသးဒီးကစၢ်ယွၤ အတတၢၢ်ဝံၤကစၢ်ယွၤဘၣ်အဃိန့ၣ်နီၤ ကစၢ်ယွၤတတၢၢ်ဝံၤအီၤစ့ၢ်ကီးဘၣ်န့ၣ်လီၤနီၤ. ဒီးလၢခံကတၢၢ်တဂၤနီၤ ပမ့ၢ်ကွၢ်လၢပကစၢ်ယ့ၣ်ၡူးခရံာ်နီၤ ပကစၢ်ယ့ၣ်ၡူးခရံာ်န့ၣ် အဝဲဒၣ်န့ၣ် အမ့ၢ်ဝဲဒၣ်ပှၤကညီတဂၤလၢပမ့ၢ်ကွၢ်န့ၣ် အမ့ၢ်ဝဲဒၣ်ပကစၢ်ယွၤအဖိ ဒီးအဝဲဒၣ်မ့ၢ်ပှၤတဂၤလၢအဝဲဒၣ်ဟဲ တူၢ်တၢ်နးတၢ်ဖှီၣ်ဒ်သိးကဟဲအုၣ်က့ၤခီၣ်က့ၤပှၤန့ၣ်လီၤနီၤ. ပကစၢ်ယ့ၣ်ၡူးခရံာ်နီၤ ပမ့ၢ်ကွၢ်န့ၣ် တချုးလၢအဝဲဒၣ်အစးထီၣ်မၤကစၢ်တၢ်ဖံးတၢ်မၤဒံးဘၣ်န့ၣ်နီၤ ဝဲအဝဲဒၣ်န့ၣ်ဖဲ အဘျၢထံဝံၤန့ၣ်နီၤ အဝဲဒၣ်န့ၣ် အပာ်လီၤအသးဘျီဒီး အပာ်လီၤအသးဘျီန့ၣ် အဝဲဒၣ်န့ၣ် အလဲၤဆူအတၢ်ဆၢကတီၢ်ဒီးကစၢ်ယွၤလၢ ကစၢ်ယွၤလၢပှၢ်မုၢ်ကနၢအပူၤနီၤ ပမ့ၢ်ကွၢ်န့ၣ် တချုးလၢအစးတၢ်ဖံးတၢ်မၤန့ၣ်နီၤ အဝဲဒၣ်န့ၣ် အဘျၢထံဝံၤ အဘျၢထံဝံၤနီၤ အတမၤတၢ်နီတမံၤဒံးဘၣ် ဘၣ်ဆၣ်န့ၣ် အဃုန့ၢ်ဆိတၢ်ဆၢကတီၢ်လၢအဝဲဒၣ်န့ၣ် အကလဲၤဆူအီၤဆိဝဲဒၣ်အပၢ်ကစၢ်ယွၤန့ၣ်လီၤနီၤ. ပကထံၣ်နီၤလၢအဝဲဒၣ်န့ၣ် ဖဲအဝဲဒၣ် အဒုးအီၣ်တၢ်အီၣ်အနံၤ 40 အနၤ 40 ဝံၤန့ၣ်နီၤ ပမ့ၢ်ကွၢ်နီၤ အဝဲဒၣ်န့ၣ် မုၣ်ကီၤလံၢ်စ့ၢ်ကီးန့ၣ် ဟဲလ့ပစီန့ၣ်လီၤနီၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်န့ၣ် တပျံၤမုၣ်ကီၤလံၢ်တၢ်လ့ပစီန့ၣ်စ့ၢ်တဖၣ်ဘၣ်, ဒီးတလီၤဃံၤလၢမုၣ်ကီၤလံၢ်တၢ်လ့ပစီဘၣ် ခီဖျိလၢအဝဲဒၣ်သန့ၤအသးလၢကစၢ်ယွၤ, ဒီးအဝဲဒၣ်န့ၣ် အမၤနၢၤစ့ၢ်ကီးမုၣ်ကီၤလံၢ်လၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤနီၤ. ဒီးပမ့ၢ်ကွၢ်အနံၣ်ဒိၣ်န့ၢ်နီၤ ဖဲအဝဲဒၣ်န့ၣ် အဒုးအီၣ်တၢ်အီၣ်အဘါထုကဖၣ် အရ့လိာ်သးဒီးကစၢ်ယွၤဝံၤန့ၣ်နီၤ အဝဲဒၣ်န့ၣ် အစးထီၣ်မၤကစၢ်တၢ်ဖံးတၢ်မၤ ဖဲအစးထီၣ်မၤကစၢ်တၢ်ဖံးတၢ်မၤန့ၣ်နီၤ တမ့ၢ်တၢ်ဘီၣ်တၢ်ညီစ့ၢ်ကီးလၢအဂီၢ်ဘၣ်နီၤ. အဝဲဒၣ်န့ၣ် အဘၣ်ဒုးတၢ်ဒီးနီၢ်ခိက့, ဘၣ်ဒုးတၢ်ဒီးနီၢ်သးက့, လီၤဆီဒၣ်တၢ်လၢပှၤကညီလၢ အဝဲဒၣ်လၢတၢ်ဖံးတၢ်မၤပူၤန့ၣ် ပှၤကညီလၢသးက့ၣ်အီၤဒီးအိၣ်, ပှၤကညီလၢကွၢ်အီၤတမုာ်ဘၣ်ဒီးအိၣ်, ပှၤကညီလၢတနၢ်ပၢၢ်အီၤဘၣ်ဒီးအိၣ်, အန့ၣ်ဒိၣ်န့ၢ်နီၤ ပမ့ၢ်ကွၢ်က့ၤလၢခံကတၢၢ်နီၤ တုၤမ့ၢ်လၢအဝဲဒၣ်န့ၣ် အဘၣ်တၢ်ဘၣ်တီၢ်အီၤ, ဘၣ်တၢ်ဒုၣ်ဒွဲၣ်စံးအၢအီၤ, ဘၣ်တၢ်ထူးဖံးအီၤ, ဘၣ်တၢ်မၤအီၤ အါအမံၤအါစၢ်နီၤ လၢတဂ့ၤဘၣ်လၢမၤဆါအီၤ, ဘၣ်ဆၣ်န့ၣ် အဝဲဒၣ်န့ၣ် ပမ့ၢ်ကွၢ်န့ၣ် အရ့ဒီးကစၢ်ယွၤဒီး အိၣ်စဲဘူးစဲထီးဒီး ကစၢ်ယွၤဘူးဘူးတံၢ်တံၢ်တုၤဝဲ တုၤမ့ၢ်လၢအဝဲဒၣ်န့ၣ် အသးစမူဟးထီၣ်ကွံာ်ဝဲဒၣ်တစုန့ၣ်လီၤနီၤ. ပမ့ၢ်ထံၣ်ဘၣ်နီၤ ပဝဲ ကစၢ်ယွၤအခ့အပှၤစ့ၢ်တဖၣ်အံၤနီၤ ခီဖျိလၢအသန့ၤအသးဒီးကစၢ်ယွၤန့ၣ်နီၤ အတၢ်အိၣ်မူန့ၣ် အကဲတဟးဂီၤနီတဂၤဘၣ်နီၤ. ကစၢ်ယွၤဆိၣ်ဂ့ၤအီၤကိးဂၤ လၢတၢတၢအစှၤန့ၢ်က့ၤတၢ်ကီတၢ်ခဲ အစှၤန့ၢ်က့ၤ တၢ်တမၤမုာ်ဆူၣ်မုာ်သးဘၣ် ဒီးအါစုအါဂၤနီၤ အဝဲဒၣ်န့ၣ် တၢ်မုၢ်လၢ်ကလၢာ်ဝဲဒၣ်ကအိၣ်ဝဲဒၣ်စ့ၢ်ကီး အတထံၣ်ကျဲလၢအကဟးထီၣ်လၢပှၢ်မုၢ်ကနၢတဘ့ၣ်န့ၣ်အပူၤဘၣ်. ပမ့ၢ်ကွၢ်က့ၤလၢခံကတၢၢ်န့ၣ်နီၤ ခီဖျိလၢအဟံးဃာ်တံၢ်ကစၢ်ယွၤ ဒီးအသန့ၤအသးလၢကစၢ်ယွၤ အတတၢၢ်ဝံၤကစၢ်ယွၤဘၣ်အဃိန့ၣ်နီၤ ကစၢ်ယွၤတတၢၢ်ဝံၤအီၤစ့ၢ်ကီးဘၣ်. ဒီးကစၢ်ယွၤန့ၣ် အဝဲဒၣ်န့ၣ် ဆိၣ်ဂ့ၤအီၤစ့ၢ်ကီးအါန့ၢ်ဒံးအလီၢ်ကိးနီၢ်ဂၤဒဲးန့ၣ်လီၤနီၤ. ပမ့ၢ်ကွၢ်နီၤ လၢခံကတၢၢ် အဲၣ်ဒိးဟ့ၣ်ဂံၢ်ဘါလီၤကစၢ်လၢအကဲ ဘၣ်ဃးဒီးတၢ်ဒိဖိတခါနီၤ အကဲ ပှၤကညီအိၣ်ဝဲဒၣ်တဂၤနီၤ အကဲ ပှၤကညီပှၤဟးဂဲၤလိာ်ကွဲဖိနီၤ ဒ်သိးအကဲ နါท่องเที่ยว ဒ်မး အဝဲဒၣ်ဟး အဟးလၢဂဲၤလိာ်ကွဲဒ်သိး မုၢ်တနံၤအဝဲဒၣ်လဲၤဟးလိာ်ကွဲလၢအကဲ สวน ပညဲတဲ สวนแอปเปิ้ล အပူၤနီၤ အဝဲဒၣ်လဲၤ ဘျီဒီး အထံၣ်ဝဲလၢ apple န့ၣ် အသၣ်စ့ၢ်တဖၣ်န့ၣ်နီၤ အသၣ်ဂ့ၤရၣ် ဘၣ်ဆၣ်န့ၣ် အထူၣ်န့ၣ်အိၣ်ဝဲဒၣ် အထူၣ်န့ၣ်အိၣ်ဒၣ် အထူၣ်ဆံးဆံးလီၤနီၤ. ဒီးဘၣ်ထူၣ်ထူၣ်န့ၣ် အကဲပှၤကညီဘၣ်တိၢ်ထီၣ်က့ၤအထူၣ်ဒီးဝၣ်နီၤ ဒီးဝၣ်ဒီးစ့ၢ် ဒ်သိးဘၣ်တိၢ်ကျၢၤထီၣ်က့ၤ ဒ်သိးအဝဲဒၣ်န့ၣ် အထူၣ်ကကျၢၤဒီးအသၣ် ကအိၣ်ရးဒံးဝဲဒၣ်စ့ၢ်ကီးန့ၣ်လီၤနီၤ. ဒီးဖဲန့ၣ်အခါနီၤ အဝဲဒၣ်န့ၣ် အဆိကမိၣ်ဝဲဒၣ် สงสัย ဝဲလၢဘၣ်လီၤ အကဲတၢ်သ့ၣ်တဖၣ်နီၤ တၢ်သၣ်သ့ၣ်တဖၣ်ဒီး အထူၣ်ဆံးဆံးဘၣ်မနုၤလီၤလၢအဝဲဒၣ်န့ၣ် အသၣ်န့ၣ်အိၣ်ဝဲဒၣ်အါရၣ်နီၤ အဝဲဒၣ်န့ၣ် အလဲၤဃီၤလၢပကွၢ်ထွဲအကဲ တၢ်လီၢ်တၢ်ကျဲကန့ၢ်အိၣ်ဝဲဒီးအစံးဝဲဒ်အံၤ, နမၤဒ်လဲၣ်နီၤ နတၢ်သၣ်သ့ၣ်တဖၣ်န့ၣ် အသၣ်ဂ့ၤရၣ် ဘၣ်ဆၣ်န့ၣ် အထူၣ်န့ၣ်အိၣ်ဝဲထဲဆံးဆံးဖိလီၤ. ဒီးဖဲန့ၣ်အခါန့ၣ်နီၤ အကဲပကထံၣ်လၢ အကဲ ပှၤလၢအကွၢ်ထွဲဒၣ်န့ၣ် တဲဆၢအီၤလၢအကဲ စးတသ့ၣ်ညါဘၣ်လၢအကဲတၢ်သၣ်သ့ၣ်တဖၣ်အံၤနီၤ အဝဲဒၣ်န့ၣ် ဟဲကဲထီၣ်အသးစ့ဒ်လီၤ. လၢတၢ်ဟဲ ဘၣ်ဆၣ်န့ၣ် စးတဲဘၣ်နၤစ့လၢအကဲလၢကွၢ် အထူၣ်နီၤ အဝဲအန့ၢ်ဃီၤန့ၢ်လၢအထူၣ်ဖးဒိၣ်တထူၣ်နီၤ လၢအဝဲဒၣ်န့ၣ် အဝဲဒၣ်န့ၣ်အတဲဝဲလၢ ခီဖျိလၢအကဲ အဘၣ်ကူးဝဲ အဘၣ်တၢ်ကူးဝဲနီၤ အဘၣ်ကူးဝဲလီၤ အဘၣ်တၢ် ဒ်သိး အဘၣ်တၢ်ကူးဝဲဒ်သိး အကအိၣ်ဒီး รอยแผล သ့ၣ်တဖၣ်နီၤ ဘၣ်တၢ်ကူး အဘၣ်တၢ်ကူးလီၤဆံးအီၤ ဘၣ်တၢ်ကူးဂ့ၤထီၣ်က့ၤအထူၣ်ဘျီန့ၣ် အဝဲဒၣ်န့ၣ် အသၣ်ဒိၣ်ထီၣ်က့ၤဝဲဒၣ်စ့ၢ်ကီးန့ၣ်လီၤနီၤ. ပကထံၣ်လၢအဝဲဒၣ်န့ၣ် အတဲဝဲ စးဘၣ်မၤဝဲဒ်အံၤ ခီဖျိလၢအကဲ အအဲၣ်ဒိးမ့ၢ်လၢတၢ်သၣ်ရးန့ၣ်လီၤနီၤ. စးမ့ၢ်တမၤဒ်အံၤဘၣ်န့ၣ်နီၤ တၢ်ထူၣ်မ့ၢ်တဆံးဘၣ်န့ၣ်နီၤ ဘၣ်ဆၣ်ဆ့ၣ်န့ၣ် တၢ်သၣ်တဂ့ၤဘၣ် ခီဖျိလၢအဝဲဒၣ်န့ၣ် စးအဲၣ်ဒိးလၢအဝဲဒၣ် အဝဲဒၣ်အသၣ်ဂ့ၤအဃိန့ၣ် အဝဲဒၣ်န့ၣ် အကဲ စးဘၣ်ကူးဝဲတၢ်ထူၣ်ဒ်သိးအဝဲဒၣ်န့ၣ် စးကမၤဂ့ၤထီၣ်တၢ်သၣ်န့ၣ်လီၤနီၤ. ဘျီနၢ်ထီၣ်ထံၣ်ဝဲန့ၣ်တဲအီၤလၢအကဲ ဒီးနကူးဝဲဒ်သိးအဖျါလီၤပျံၤရၣ် ဒ်သိးအထူၣ်ဖျါတဂ့ၤနီၤက့ လီၤဂာ်ဖျါအိၣ်န့ၣ်ထဲ รอยแผล ထဲနကွၢ်တၢ်ပူၤလီၢ်ပူၤတံၢ်လၢအကဲစ့ၣ်ဖးဒိၣ်နလိၤအဖျါတဂ့ၤဘၣ် အဖျါလီၤပျံၤစ့ၢ်ကီး ဘျီဒီးအဝဲဒၣ်တဲ တၢ်ဖျါတဂ့ၤအဆၣ်သနာ်က့ ဘၣ်ဆၣ်စးအဲၣ်ဒိးလၢအဝဲဒၣ်တၢ်သၣ်ကဂ့ၤထီၣ်အဃိန့ၣ်နီၤ စးဘၣ်မၤဒ်န့ၣ်လီၤနီၤ. ဒ်န့ၣ်အသိးလၢပတၢ်အိၣ်မူအပူၤနီၤ အါစုအါဘျီနီၤ ပကစၢ်ထီၣ် ပကစၢ်ထီၣ်နီၤ ပကစၢ်ထီၣ်လၢပကအိၣ်ထဲ ပကပှဲၤဒီးတၢ်မုာ်တၢ်ခုၣ်န့ၣ် ပကစၢ်ထီၣ်ညီညီန့ၣ် ပကစၢ်အိၣ်တသ့ဘၣ်နီၤ. ပတၢ်အိၣ်မူအပူၤနီၤ ဒ်သိးလၢ ပကစၢ်ထီၣ်ကစဲးအဂီၢ်န့ၣ်နီၤ အကဲအါစုအါဘျီန့ၣ် ပကဘၣ်ကွၢ်ဆၢၣ်မဲာ်တၢ်ဒီးတၢ်ဆူၣ်မဲာ်ကဲၤနးသ့ၣ်တဖၣ် တၢ်လၢတၢ်ကီတၢ်ခဲသ့ၣ်တဖၣ် ဒီးတၢ်လၢအတမၤမုာ်ပသူၣ်ပသးသ့ၣ်တဖၣ် တၢ်လၢအဝဲဒၣ်န့ၣ် အကဲတၢ်တမံၤမံၤမးလၢဒ်သိးအကကဲအီၤတၢ်မၤလိလၢပဂီၢ်လၢတၢ်ကီတၢ်ခဲအပူၤ ပမ့ၢ်အိၣ်နီၣ်ထဲတၢ်သူၣ်မုာ်သးမုာ်ထီဘိန့ၣ်နီၤ ပကဒိးန့ၢ်ဘၣ်တၢ်မၤလိဒီးပကဒိၣ်လၢကစၢ်ယွၤအပူၤတသ့ဘၣ်. ဘၣ်ဆၣ်န့ၣ်အကဲ ခီဖျိလၢအကဲ ပအိၣ်ဒီးလၢကွၢ် ပစှၤတၢ်ကီတၢ်ခဲတမံၤမံၤအဃိန့ၣ်နီၤ ကစၢ်ယွၤဝဲန့ၣ် အဲၣ်ဒိးမ့ၢ်ပမၤလိန့ၢ် တၢ်ကီတၢ်ခဲလၢပစှၤသ့ၣ်တဖၣ်အံၤ ဒ်သိး ပအိၣ်ဒီး รอยแผล ဘၣ်ဆၣ်သနာ်က့လၢပသးကံၢ်ပူၤန့ၣ်နီၤ လၢပနီၢ်သးန့ၣ် အကဲပကဒိၣ်ထီၣ်စ့ၢ်ကီးလၢကစၢ်ယွၤအပူၤန့ၣ်လီၤနီၤ. ဒီးလၢခံကတၢၢ်န့ၣ် အဲၣ်ဒိးပာ်လီၤတဲက့ၤလံာ်စီဆှံ လံာ်စီဆှံတဆၢလၢအကဲ ဖဲယံးရမံယၤ အဆၢဒိၣ် 17 အဆၢဖိ 7 နီၤ ပှၤလၢအသန့ၤအသးလၢယွၤလၢတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤနီၤ. ပစှၤန့ၢ်က့ၤတၢ်ကီတၢ်ခဲအါအါနီၤ ပမ့ၢ်သန့ၤသးလၢကစၢ်ယွၤန့ၣ်နီၤ ကစၢ်ယွၤတတၢၢ်ပှၤဘၣ် ဒီးကစၢ်ယွၤန့ၣ် အတၢ်ဆိၣ်ဂ့ၤဆိၣ်ဝါန့ၣ် ကအိၣ်ခိးပှၤဒီးကလူၤပိာ်ထွဲပခံထီဘိထီဘိန့ၣ်လီၤနီၤ. တၢ်ဘျုး ကစၢ်ယွၤဆိၣ်ဂ့ၤ.